ဘျုးဒိၣ်မးန့ၣ်လီၤ. တၢ်အဆိကတၢၢ်န့ၣ် ပကအဲၣ်ဒိးဆၢဂ့ၤဆၢဝါလိာ်သကိးပသးလၢ ဖဲပအိၣ်လၢဖဲအံၤသ့ၣ်တဖၣ် မိၢ်ပၢ်သရၣ်သမါ ဒီးခိၣ်နၢ်သ့ၣ်တဖၣ် ဒီပုၢ်ဒီဝဲၢ်သ့ၣ်တဖၣ်လၢ ဂီၤလၢအဂ့ၤကိးဒံနီၢ်ဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးပအဲၣ်ဒိးဆၢဂ့ၤဆၢဝါဘၣ်စ့ၢ်ကီး ပမိၢ်ပပၢ်ခိၣ်နၢ်သရၣ်သမါ ပဒီပုၢ်ဝဲၢ်သ့ၣ်တဖၣ် လၢ ထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤနီၤ ဖဲပှၤလၢအိၣ်လၢ ဆဲးကျိးန့ၢ်တီသ့ၣ်တဖၣ်သ့ၣ်တဖၣ်ဘၣ်နီၤ အဝဲသ့ၣ်တဖၣ်အဂီၢ်တနီၤနီၤကမ့ၢ်ဝဲဒၣ် နံၤလၢအဂ့ၤ ဟါလၢအဂ့ၤ ဂီၤလၢအဂ့ၤ နၤလၢအဂ့ၤ ပအဲၣ်ဒိးဆၢဂ့ၤဆၢဝါ အဝဲသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်အဆိကတၢၢ်ဒုဒီး ယသးခုဒီးစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒိးန့ၢ်ဘၣ်ဝဲဒၣ်တၢ်ဆၢတၢ်ကတီၢ် တၢ်ခွဲးတၢ်ယာ် အဝဲအံၤမ့ၢ်ဝဲဒၣ်တၢ်ဆိၣ်ဂ့ၤလၢယဂီၢ်လီၤ. ဒ်န့ၣ်အသိးစံးဘျုးဘၣ်စ့ၢ်ကီး ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ ဟ့ၣ်ခွဲးဟ့ၣ်ယာ်ယၤဘၣ်နီၤ ဒီးတနံၤန့ၣ် ပမၤမံၤသရၣ်မုၣ်ပစီ ဒီးအန့ၣ်န့ၣ် ပပၢ်မူဘၣ်နီၤ အဝဲဟဲကိးယၤဒီးတဲဒၣ် သရၣ်ဒိၣ်မ့ၢ်ထံၣ်နၤန့ၣ် သရၣ်ဒိၣ်ကမၢနၤဘၣ်နီၤ ယတဲမ့ၢ် အန့ၣ် ပပၢ်သရၣ်ဒိၣ် အဝဲဟ့ၣ်ခွဲးယာ်ပှၤကိးဒံနီၢ်ဂၤဒဲးလီၤဘၣ်နီၤ ဟ့ၣ်ခွဲးယာ်ပှၤကိးဒံနီၢ်ဂၤဒဲးလီၤ. အဝဲမ့ၢ်ခိၣ်နၢ်လၢအဂ့ၤတဂၤလီၤ. ပတဲသကိးဘၣ်နီၤ ခိၣ်နၢ်လၢအဂ့ၤန့ၣ် အဝဲဒုးအိၣ်ဖျဲၣ်ထီၣ်ဝဲဒၣ်ခိၣ်နၢ်လၢအဂ့ၤလီၤဘၣ်နီၤ အဝဲအံၤပမ့ၢ်ဝဲဒၣ် ပပၢ်သရၣ်ဒိၣ်အနီၢ်ကစၢ်ဒၣ်ဝဲ အဝဲမၤလိန့ၢ်ပှၤ လၢပကမၤလိဘၣ်ပသးလၢဘၣ်ဃးဒီးတၢ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါဘၣ်နီၤ ပစံးဘျုးဘၣ်ပပၢ်သရၣ်ဒိၣ်ကိးဒံနီၢ်ဂၤ ပပၢ်သရၣ်ဒိၣ် ဒီးတကးဒံးဘၣ် စံးဘျုးဘၣ်စ့ၢ်ကီး ပမိၢ်ခရံာ်တၢ်အိၣ်ဖှိၣ်ခိၣ်နၢ်သရၣ်သမါနီၤ ပှၤဘၣ်မူဘၣ်ဒါသ့ၣ်တဖၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးတဂီၤညါအံၤန့ၣ်နီၤ ယဃိထၢထီၣ်ဝဲဒၣ် လံာ်စီဆှံ လၢအမ့ၢ်ဝဲဒၣ် လံာ်ယိၤဟၣ်ဆၢဒိၣ် 3 အဆၢဖိ 16 ဖဲမုၢ်ကၢၢ်ပမိၢ်သရၣ်မုၣ်အဝဲဖးဖျါထီၣ်ဝဲဒၣ်ဘၣ်နီၤ ပဝဲကိးဒံနီၢ်ဂၤဒဲး ပရူးဘၣ်ဝဲကိးဒံနီၢ်ဂၤဒဲးလီၤ. ယိၤဟၣ်ဆၢဒိၣ် 3 အဆၢဖိ 16 န့ၣ်ဒီး အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအီၤတဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ပမ့ၢ်ကွၢ်ဝဲဒၣ် ကစၢ်ခရံာ်ဟဲအိၣ်ဖျဲၣ်န့ၣ် ပမ့ၢ်ကွၢ်ဝဲဒၣ် ကစၢ်ယွၤအကလုၢ်ကထါပာ်ဖျါဝဲဒၣ်လၢလၢပှဲၤပှဲၤလီၤ. လံာ်ယိၤဟၣ်ဆၢဒိၣ် 6 အဆၢဖိ 38 န့ၣ် ပာ်ဖျါဝဲဒၣ် မ့ၢ်ဒ်သိးကမၤတၢ်ဒ်တၢ်ဘၣ်ပာ်ယွၤအသးလီၤ. ဒီးပမ့ၢ်ကွၢ်စ့ၢ်ကီးလၢလံာ်ယိၤဟၣ်ဆၢဒိၣ် 18 အဆၢဖိ 37 န့ၣ်တဲဒၣ် ကဟဲအုၣ်အသးလၢတၢ်မ့ၢ်တၢ်တီအဂ့ၢ်လီၤ. ဒီးပမ့ၢ်ကွၢ်စ့ၢ်ကီးလံာ်ယိၤဟၣ်ဆၢဒိၣ် 12 အဆၢဖိ 49 န့ၣ်တဲဒၣ် မ့ၢ်ဒ်သိးကဆှၢနုာ်ဝဲဒၣ်တၢ်ကပီၤဆူ တၢ်ခံးတၢ်နၤအကျါစ့ၢ်ကီးန့ၣ်လီၤ. လံာ်ယိၤဟၣ်ဆၢဒိၣ် 9 အဆၢဖိ 39 န့ၣ်တဲဒၣ် မ့ၢ်ဒ်သိးကဟဲစိာ်ဝဲဒၣ် တၢ်စံၣ်ညီၣ်လၢအတီဝဲ အဝဲအံၤပကထံၣ်ဘၣ်ဝဲဒၣ် ကစၢ်ယွၤကလုၢ်ကထါပာ်ဖျါထီၣ်ဝဲဒၣ်လၢလၢပှဲၤပှဲၤ ဒီးလၢခံတခါန့ၣ် ပကထံၣ်ဘၣ်ဝဲဒၣ် လံာ်ယိၤဟၣ်ဆၢဒိၣ် 10 အဆၢဖိ 10 တဲဘၣ်ပှၤ မ့ၢ်ဒ်သိးကဟဲစိာ်ဝဲဒၣ် တၢ်မူအထူအယိာ်ဘၣ်နီၤ, တၢ်မူအထူအယိာ်, တၢ်မူအထူအယိာ်အါအါကလဲာ်လၢပဂီၢ်လီၤ. အဝဲအံၤ ပမ့ၢ်ကွၢ်ဝဲဒၣ်လံာ်ရိမ့ၤအဆၢဒိၣ် 5 အဆၢဖိ 8 န့ၣ်တဲဒၣ် ပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး ခရံာ်ဒိးသံအသးလၢပဂီၢ်သတးဒီး ယွၤပာ်ဖျါထီၣ်ဝဲဒၣ်အတၢ်အဲၣ်ဒၣ်ဝဲလီၤ. ပမ့ၢ်ကွၢ်ဝဲဒၣ် လံာ်ယိၤဟၣ်ဆၢဒိၣ် 3 အဆၢဖိ 16 အံၤ ပာ်ဖျါန့ၢ်ပှၤလၢလၢပှဲၤပှဲၤလီၤ. ကစၢ်ယွၤအတၢ်အဲၣ်မ့ၢ်တၢ်အဲၣ်လၢလီၤလိၢ်လီၤလး တကးဒံးဘၣ် ခရံာ်ဟဲတူၢ်သံအသးန့ၣ် အဝဲမ့ၢ်ဝဲဒၣ်တၢ်ပာ်ဖျါထီၣ်ဝဲဒၣ် ကစၢ်ယွၤအတၢ်အဲၣ်, ကစၢ်ယွၤအတၢ်အဲၣ်လၢအလီၤလိၢ်လီၤလး ခီဖျိလၢခရံာ်ဟဲဟ့ၣ်လီၤအသး ခီဖျိလၢအပာ်ဖျါထီၣ်ဝဲဒၣ်ကစၢ်ယွၤအတၢ်အဲၣ်စ့ၢ်ကီးန့ၣ်လီၤ. မုၢ်မဆါတနံၤအံၤ ပမ့ၢ်ကွၢ်ဝဲဒၣ် တၢ်ဆၢကတီၢ်တၢ်မၤအသးသ့ၣ်တဖၣ် လၢခရံာ်အိၣ်ဖျဲၣ်တဘျီညါအံၤန့ၣ် မၤတနံၤပပၢ်သရၣ်ဒိၣ်အဝဲတဲဒၣ်ဘၣ်နီၤ သးခုလၢကစၢ်ပူၤတဘိယူၢ်ဃီ, ဘၣ်သ့ၣ်သ့ၣ်မုၢ်မဆါတနံၤအံၤ ခီဖျိလၢခရံာ်အိၣ်ဖျဲၣ် ပှၤအါဂၤပနၢ်ဟူဘၣ် ခရံာ်အိၣ်ဖျဲၣ်တနံၣ်တလါညါအံၤ ပသးခုတကဲဘၣ်. မ့ၢ်ဒ်လဲၣ်နီၤ ခီဖျိလၢတၢ်အိၣ်သးတၢ်ဆၢကတီၢ်တၢ်မၤအသးသ့ၣ်တဖၣ် အဃိသတးဒီး ပဝဲတနီၤနီၤပသးခုတကဲဘၣ်. ဘၣ်ဆၣ်သနာ်က့ဒီး ပအဲၣ်ဒိးဒုးသ့ၣ်နီၣ်လိာ်သကိးပသးလၢဂီၤဒီးဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ကစၢ်ယွၤအနီၢ်ကစၢ်ဒၣ်ဝဲလၢအတၢ်အဲၣ်ပှၤ အဖိခွါအိၣ်ထဲတဂၤဟ့ၣ်လီၤဝဲအသိးအဃိသတးဒီး လၢခရံာ်အတၢ်ဟဲအိၣ်ဖျဲၣ်ဝဲအံၤန့ၣ် ပာ်ဖျါထီၣ်ဝဲဒၣ်ကစၢ်ယွၤအတၢ်အဲၣ် မ့ၢ်တၢ်အဲၣ်လၢလီၤလိၢ်လီၤလးအဃိသတးန့ၣ် ပဝဲကိးဒံနီၢ်ဂၤဒဲးစ့ၢ်ကီး တၢ်ဆၢကတီၢ်တၢ်မၤအသးဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ပကမ့ၢ်သကိးပှၤသ့ၣ်တဖၣ်လၢသးခုဒီးတူၢ်လိာ်ဝဲဒၣ်ခရံာ်အိၣ်ဖျဲၣ်န့ၣ် မ့ၢ်ဝဲဒၣ် ပတၢ်ဒုးသ့ၣ်နီၣ်လိာ်သကိးပသးလၢဂီၤဒီးဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ဒီးယအဲၣ်ဒိးတဲအံၤတၢ်လဲၤခီဖျိတစဲးဘၣ်နီၤ, ဘၣ်ဃးဒီးတၢ်ဆၢကတီၢ်တၢ်အိၣ်သး တနံၤန့ၣ် ယၤန့ၣ်ခဲအံၤန့ၣ် ယမဲာ်ချံဘၣ်နီၤ, ယမဲာ်ချံမၤသးအါန့ၢ် တခီပၤန့ၣ် တဘျီတခီၣ်ညီ တဘျီတခီၣ်ဂီၤ တဘျီတခီၣ်အထံထီၣ်ဘၣ်နီၤ, ယလဲၤပျးလၢ တချုးလၢယလဲၤလီၤကၠိခါန့ၣ် ယလဲၤပျးလၢ န့ၣ် Focus ဘၣ်နီၤ, Doctor Kim Win မး, ဒီးအဝဲ သရၣ်မုၣ်ဆံဆးဖီတဲဒၣ် အဝဲန့ၣ်တီၢ်ယုာ်တၢ်ယိာ်န့ၣ် တပျဲပာ်ဝဲညီမျက်မှန်ဘၣ်ဘၣ်နီၤ, နဲနၤန့ၣ်ကမ့ၢ်လၢလိၣ်အါအဃိသတး ပျဲပာ်နၤအီၤလီၤဘၣ်နီၤ, ယဲန့ၣ် ယပာ်မျက်မှန်တမုာ်ဘၣ် တဘူၣ်စ့ၢ်ကီးဘၣ်, ဒီးဖဲန့ၣ်ဆၢကတီၢ်န့ၣ်နီၤ လိၣ်အါအဃိသတးန့ၣ် ဒီးယလဲၤလၢကၠိဒီး ပကွၢ်လံာ်ကွၢ်လဲၢ်ဒီး ယမံဒီးယကျံဘၣ်ဝဲဒၣ် ယမျက်မှန်ဒီး ယမျက်မှန်အမဲာ်သးချံန့ၣ် ဖျိးဒီးတခီဘၣ်နီၤ, ဖဲန့ၣ်ယပာ်သးလၢယမ့ၢ်ဟဲက့ၤတီအူန့ၣ်ဒီး ယကမၤဝဲဒၣ် မျက်မှန်လီၤ. ဖဲန့ၣ်ယလဲၤဒီး ယလဲၤဆၢကတီၢ်န့ၣ်နီၤ အဝဲသ့ၣ်တဖၣ်န့ၣ် စးသးကွၢ်ယၤဘၣ်နီၤ, ဖဲန့ၣ်န့ၣ် အဝဲပံးဃာ်ဝဲဒၣ်ယမဲာ်ချံတခီ ဒီးလံတခီန့ၣ်အီၣ်ထီၣ်ဃာ်ဝဲဘၣ်နီၤ, လံတခီန့ၣ်ပံးဃာ်ဝဲဒၣ်, ဒီးဖဲန့ၣ်အဝဲသရၣ်န့ၣ်သံကွၢ်ယၤဘၣ်နီၤ, သံကွၢ်ယၤတဲဒၣ် နထံၣ်ဖျါရှဲဖဲလဲၣ်တခီလဲၣ်, ဖဲန့ၣ်န့ၣ် ယဲယၤန့ၣ်ယကွၢ်ဒီး ယတဲဘၣ်နီၤ လံတခီလီၤ. ဖဲန့ၣ်ဆၢကတီၢ်န့ၣ်နီၤ ယတဲလၢအပံးဃာ်အသးတခီဘၣ်နီၤ, ယတဲဝဲန့ၣ်ဆၢကတီၢ်န့ၣ်နီၤ သရၣ်တဂၤတဲဒၣ် ဆရာမ မနောက်နဲ့လေ, အဲ့ဒီတစ်ဖက်က ပိတ်ထားတယ်လေ, တဲယၤဒ်န့ၣ်စ့ၢ်မး. ဖဲန့ၣ်ဆၢကတီၢ်န့ၣ်နီၤ ယဆိကမိၣ်ယသးကပိာ်နီၤ ပတၢ်အိၣ်မူဆၢကတီၢ်ခဲအံၤ မုၢ်မဆါတနံၤအံၤ တၢ်မၤအသးသ့ၣ်တဖၣ်ဘၣ်နီၤ, တၢ်မၤအသးသ့ၣ်တဖၣ်န့ၣ် ပမ့ၢ်ကွၢ်လၢတၢ် ပမဲာ်ချံလၢအခံတကပၤ ပမ့ၢ်ကွၢ်လၢပသးလၢအခံတကပၤဒ်ဒီး ပသးခုတကဲဘၣ်ဘၣ်နီၤ. ဘၣ်ဆၣ်သနာ်က့န့ၣ်နီၤ ပကကွၢ်ဝဲဒၣ်လၢတၢ်ကပီၤတကပၤ, ဒီးပကအိးထီၣ်ပသးအတြဲၤ, ဒီးပကသးခုတူၢ်လိာ် ကစၢ်ခရံာ်အတၢ်အိၣ်ဖျဲၣ်န့ၣ်နီၤ မ့ၢ်ဝဲဒၣ် ဂီၤဒီးဆၢကတီၢ်ဒီနၣ်ရံၣ်ခဲအံၤ ယအဲၣ်ဒိးဟ့ၣ်ဝဲဒၣ်တၢ်ဂ့ၢ်ခိၣ်တီလၢမ့ၢ်ဝဲဒၣ် အိးထီၣ်ပသးအတြဲၤ ဒီးသးခုတူၢ်လိာ်ခရံာ်အိၣ်ဖျဲၣ်နီၤ. အိးထီၣ်ပသးအတြဲၤ ဒီးသးခုတူၢ်လိာ်ခရံာ်အိၣ်ဖျဲၣ်နီၤ. ပမ့ၢ်ကွၢ်ဝဲဒၣ်ကစၢ်ယွၤအတၢ်အဲၣ်န့ၣ် လီၤလိၢ်လီၤလးထဲလဲၣ်န့ၣ် ဟ့ၣ်လီၤဝဲဒၣ်အဖိခွါထဲတဂၤ, အဝဲဟဲဒီး တူၢ်သံအသးနီၤ, ဟဲလီၤဒ်ပှၤကညီတဂၤအသိးဒီးတူၢ်သံအသး, ဒီးဟဲလီၤဟ့ၣ်လီၤအသး အသိးအဃိသတးဒီး အဝဲအံၤကြၢးလၢ ပဝဲသ့ၣ်တဖၣ်ပသ့ၣ်နီၣ် ကြၢးမၤလၤကပီၤအဝဲ အတၢ်ဟဲအိၣ်ဖျဲၣ်, ဒီးအိးထီၣ်ပသးအတြဲၤ, ဒီးတူၢ်လိာ်အတၢ်ဟဲအိၣ်ဖျဲၣ်စ့ၢ်ကီးန့ၣ်လီၤ. အဃိသတးဒီး ဘၣ်ဃးဒီးတဂီၤညါအံၤ ယတၢ်ဂ့ၢ်လၢယဃုထၢလၢမ့ၢ်ဝဲဒၣ်အိးထီၣ်ပသးအတြဲၤ ဒီးသးခုတူၢ်လိာ်ခရံာ်အိၣ်ဖျဲၣ်န့ၣ်နီၤ ယပာ်လီၤဝဲဒၣ်တၢ်ဂ့ၢ်ခံဘီဖိဘၣ်နီၤ. တၢတဘီန့ၣ် ယဃုထၢဝဲဒၣ် လံာ်စီဆှံဖျါဖဲလံာ်ကလီးစဲအဆၢဒိၣ် 3 အဆၢဖိ 12 ဒီးတုၤလၢ 15 ဘၣ်နီၤ. ပမ့ၢ်ဖးကွၢ်န့ၣ်နီၤ ဖျါဝဲဒၣ် မၤသးဒ်န့ၣ်ဒီး ဒ်ပှၤလၢယွၤဃုထၢအီၤပှၤစီဆှံ ဒီးပှၤလၢတၢ်အဲၣ်အီၤသ့ၣ်တဖၣ်အသိးန့ၣ်နီၤ ကူထီၣ်သိးထီၣ်တၢ်သးကညီၤ, တၢ်မၤဂ့ၤတၢ်, တၢ်ဆီၣ်လီၤသး, တၢ်သးစူၤ, တၢ်ဝံသးစူၤသ့ၣ်တဖၣ်တက့ၢ်. ဝံသးစူၤလိာ်သုသး, ဒီးပှၤအတၢ်ကမၣ်မ့ၢ်အိၣ်ဒီးပျၢ်လိာ်သုသးတက့ၢ်. ဒ်ခရံာ်ပျၢ်သုတၢ်အသိးန့ၣ် မၤသုဝဲဒ်န့ၣ်အသိးစ့ၢ်ကီးတက့ၢ်. တၢ်န့ၣ်တဖၣ်ခဲလၢာ်အဖီခိၣ် ကူထီၣ်သိးထီၣ်တၢ်အဲၣ်တၢ်ကွံလၢအမ့ၢ်တၢ်လၢတၢ်ပှဲၤအပျံၤစၢဃာ်တၢ်န့ၣ်တက့ၢ်. မ်ခရံာ်အတၢ်ဃူတၢ်ဖိးပၢတၢ်လၢသုသးကံၢ်ပူၤတက့ၢ်. ဆူဝဲန့ၣ်အပူၤ တၢ်ကိးက့ၤသုလၢနီၢ်တဂၤဃီအပူၤလီၤ. ဒီးကဲထီၣ်ပှၤစံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဃိသတးဒီး ဂီၤဒီးဆၢကတီၢ်ဒီနၣ်ရံၣ်ခဲအံၤ ပကကူထီၣ်သိးထီၣ်သကိး နီၢ်သးအကူအသိးခံဘ့ၣ်, ဒီးတၢတဘ့ၣ်လၢမ့ၢ်ဝဲဒၣ် တၢ်အဲၣ်တၢ်ဆီၣ်လီၤသးအကူအသိးန့ၣ်လီၤ. တၢ်ကူတၢ်ကၤတၢတဘ့ၣ်လၢမ့ၢ်ဝဲဒၣ် တၢ်အဲၣ်တၢ်ဆီၣ်လီၤသးအကူအသိးစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ် လံာ်လူၤကၣ်အဆၢဒိၣ် 2 အဆၢဖိ 1 တုၤလၢ 20 န့ၣ် ပကထံၣ်ဘၣ်ဝဲဒၣ်ကစၢ်ခရံာ်အတၢ်ဟဲအိၣ်ဖျဲၣ်နီၤ လၢ ကဲစၢ်အီကူစတူးအကလုၢ်လီၤဘၣ်ဝဲဒၣ်လၢဟီၣ်ခိၣ်ချၢ ပှၤလၢအိၣ်လၢကိးခူကိးဝ့ၢ်ဒဲးကဘၣ်ဆဲးလီၤမံၤဘၣ်နီၤ. ဖဲန့ၣ်ပကထံၣ်ဘၣ်ဝဲဒၣ်စီၤယိၤသးဒီးနီၢ်မၤရံစ့ၢ်ကီး ဒ်မ့ၢ်ဝဲဒၣ်စီၤဒၤဝံးအစၢၤအသွဲၣ်အသိးန့ၣ်နီၤ အဝဲသ့ၣ်တဖၣ်ကဘၣ်ဟဲက့ၤဒီးဆဲးလီၤမံၤလၢဝ့ၢ်ဘ့းသလ့ဃ့ၣ်စ့ၢ်ကီးန့ၣ်လီၤ. ခီဖျိလၢနီၢ်မၤရံန့ၣ် အဝဲအိၣ်ဒီးအဟုးသးအဃိသတးန့ၣ်နီၤ အဝဲဟဲက့ၤဒီးစဲၤခံဒီးတၢ်လီၢ်တအိၣ်လၢအလီၢ်ဘၣ်နီၤ. ပကထံၣ်ဘၣ်ဝဲဒၣ်ကစၢ်ခရံာ်အတၢ်ဟဲအိၣ်ဖျဲၣ်ဝဲအံၤန့ၣ် ကဘၣ်အိၣ်ဖျဲၣ်ဝဲဒၣ်လၢ တၢ်လီၢ်အိၣ်တ့ၢ်ထဲတခါလၢမ့ၢ်ဝဲဒၣ်ကျီၢ်အီၣ်ဆၣ်အလီၢ်လီၤ. ပမ့ၢ်ကွၢ်တၢ်ဂ့ၢ် တၢ်အဝဲအံၤဘၣ်နီၤ တၢ်အမ့ၢ်တၢ်တီအဝဲအံၤန့ၣ်နီၤ ပကထံၣ်ဘၣ်ဝဲဒၣ် ကစၢ်ခရံာ်အတၢ်ဟဲအိၣ်ဖျဲၣ် လၢတၢ်အဲၣ်တၢ်ဆီၣ်လီၤသးအပူၤ ပကထံၣ်ဘၣ်ဝဲဒၣ် ဖျါဝဲဒၣ်ဖျိဖျိဖျါဖျါနီၤ. အဃိသတးဒီး နၤယၤပှၤပဝဲကိးဒံနီၢ်ဂၤဒဲးစ့ၢ်ကီး လၢပတၢ်မူပူၤ ပကအိးထီၣ်သကိးပသး ဒီးပကကူထီၣ်သိးထီၣ်သကိး တၢ်အဲၣ်တၢ်ဆီၣ်လီၤအသးန့ၣ်နီၤ မ့ၢ်ဝဲဒၣ် ဂီၤဒီးဆၢကတီၢ်ဒီနၣ်ရံၣ်ခဲအံၤ ပတၢ်ဒုးသ့ၣ်နီၣ်လိာ်သကိးပသးစ့ၢ်ကီးန့ၣ်လီၤ. ဒီးယအဲၣ်ဒိးတဲဒၣ်တၢ်ဒိတခါဘၣ်နီၤ, တဲဒၣ်တဘျီန့ၣ်ဒီးလၢကီၢ်တဘ့ၣ်န့ၣ်နီၤ, ထံကီၢ်တဘ့ၣ်န့ၣ်ဒီး ဖဲဒၣ် ဖဲတၢ်ဂိၢ်အဆၢကတီၢ်န့ၣ်နီၤ, အဝဲသ့ၣ်တဖၣ်မူခိၣ်ဖီလီၤဆၢကတီၢ်န့ၣ်နီၤ, အဝဲသ့ၣ်တဖၣ်န့ၣ် တုၤမ့ၢ်လၢတၢ်ဂိၢ်အဆၢကတီၢ်ဝဲန့ၣ်န့ၣ် အဝဲသ့ၣ်တဖၣ်ကဘၣ်အိၣ်ခူသူၣ်ဝဲဒၣ်လၢလၢၢ်ကအိပူၤဒီးနီၤ, ဖဲအဝဲသ့ၣ်တဖၣ်အိၣ်ခူသူၣ်လၢလၢၢ်ကအိပူၤအဆၢကတီၢ်န့ၣ်နီၤ, ပာ်ဖျါထီၣ်ဝဲဒၣ်ဒီးတဲဒၣ် န့ၣ်န့ၣ် ပှၤဖှီၣ်ဖိယာ်ဖိတဂၤန့ၣ်ဘၣ်နီၤ, ပှၤဖှီၣ်ဖိယာ်ဖိတဂၤန့ၣ်နီၤ, အဝဲလဲၤနုာ်ဝဲဒၣ်လၢလၢၢ်ကအိပူၤအဆိ, ဒီးလၢအဝဲအထၢၣ်ပူၤန့ၣ် ပာ်ဝဲဒၣ်ဒီးမံးကံးဒီးသ့ၣ်မုၢ်လၢအဝဲကစူးဝဲဒၣ်ကမၤကလၢၤအသးစ့ၢ်ကီးန့ၣ်လီၤ. ဒီးတတီၤဖိန့ၣ်ဒီးတဲဒၣ် န့ၣ် ပှၤထူးပှၤတီၤတဂၤဟဲဒီး ပှၤထူးပှၤတီၤတဂၤဟဲဘီဒ်န့ၣ်နီၤ, အဝဲထံၣ်စိဝဲဒၣ် ပှၤထူးပှၤတီၤဘီန့ၣ်န့ၣ်နီၤ, ကွၢ်ဝဲတလိၤဘၣ်. ကွၢ်ဝဲတလိၤအဆၢကတီၢ်န့ၣ်နီၤ, အဝဲတဲဒၣ် ယမ့ၢ်ဒွဲၣ်ထီၣ်ဝဲဒၣ် ယမဲာ်အူ ဒီးယမ့ၢ်မၤလၢာ်ယသးန့ၣ်နီၤ, ပှၤထူးပှၤတီၤတဂၤန့ၣ် ကကလၢၤစ့ၢ်ကီးလီၤ. ဒီးအဃိဒီးယတဒွဲၣ်ထီၣ်ဘၣ်နီၤ, ပှၤထူးပှၤတီၤတဂၤစ့ၢ်ကီး အဝဲစ့ၢ်ကီးလၢအတၢ်ပာ်လီၤ. ဘၣ်ဆၣ်သနာ်က့န့ၣ်ကွၢ်ဒၣ်တဲ အဝဲန့ၣ်တဂၤန့ၣ်ဖှီၣ်ယာ်ဒိၣ်မးလီၤနီၤ, ယမ့ၢ်ဒွဲၣ်ထီၣ်န့ၣ်နီၤ, ယမ့ၢ်မၤကလၢၤန့ၣ်နီၤ, အဝဲစ့ၢ်ကီးကကလၢၤဃုာ်လီၤနီၤ. ဖဲန့ၣ်အဆၢကတီၢ်န့ၣ် အဝဲတမၤကလၢၤဝဲဘၣ်ဒီးနီၤ, ဒီးလၢခံတဂၤဟဲဒီး ပှၤမၤတၢ်ဖိတဂၤဟဲဝဲနုာ်ဒီး ပကထံၣ်ဘၣ်ဝဲဒၣ်လၢ အဝဲစ့ၢ်ကီးလၢပာ်လီၤ. ဘၣ်ဆၣ်သနာ်က့တဒွဲၣ်ထီၣ်ဝဲဘၣ်နီၤ, ထံၣ်စိဝဲဒၣ် ပှၤမၤတၢ်အကစၢ်တဂၤန့ၣ် ဖဲန့ၣ်အဆၢကတီၢ်န့ၣ်နီၤ, အဝဲတဲဒၣ်ဒီး ပှၤမၤတၢ်အကစၢ်တဂၤန့ၣ်နီၤ, မၢအီၤဒၣ်ဆူၣ်ဖိသတးန့ၣ်နီၤ, ယမ့ၢ်ဒွဲၣ်ထီၣ်န့ၣ် အဝဲသ့ၣ်ကကလၢၤ, အဝဲစ့ၢ်ကီးကကလၢၤစ့ၢ်ကီးလီၤဒီးနီၤ, အဝဲမ့ၢ်ကလၢၤန့ၣ်ကအိၣ်မူ အသးသမူန့ၣ်ကအိၣ်မူဘၣ်စ့ၢ်ကီးလီၤဒီးနီၤ, အဃိသတးယတဒွဲၣ်ထီၣ်ဘၣ်နီၤ. ဖဲန့ၣ်လၢပှၤထူးပှၤတီၤတဂၤ ပှၤမၤတၢ်အကစၢ်တဂၤစ့ၢ်ကီးနီၤ, အဝဲကွၢ်ဝဲဒၣ်ပှၤမၤတၢ်ဖိတဂၤန့ၣ်တဲဒၣ် အဝဲန့ၣ်ဒီးသးလီဒၣ်ဝဲလါလဲလီၤဒီး တအဲၣ်ဒိးမၤတၢ်အဂ့ၤဘၣ်ဒီး အဃိသတးန့ၣ် ယတဒွဲၣ်ထီၣ်ဘၣ်, ယမ့ၢ်ဒွဲၣ်ထီၣ်န့ၣ် အဝဲစ့ၢ်ကီးအသးသမူ ကကလၢၤအဃိသတးန့ၣ် အသးသမူန့ၣ် ကအိၣ်မူစ့ၢ်ကီးဘၣ်ဝဲလီၤနီၤ. ဒီးတတီၤဖိန့ၣ်နီၤ ဟဲဒီးကဒီးဒီး တၢ်ကွဲးဖိန့ၣ်တဲဒၣ် ဟဲဒီးဒီး ဖဲန့ၣ်ဆၢကတီၢ်န့ၣ်နီၤ ပှၤဟဲခံဂၤန့ၣ်နီၤ မ့ၢ်ဝဲဒၣ် ပှၤလၢတစူၢ်တနာ်, ပှၤလၢတစူၢ်တနာ်ခရံာ်ဘၣ်နီၤ. ပှၤလၢတစူၢ်တနာ်, ပှၤတစူၢ်တနာ် တနံၣ်သိးခံဂၤဘၣ်နီၤ. ဖဲန့ၣ်နီၤ အဝဲဟဲဒီး အဝဲသ့ၣ်ခံဂၤဟဲဒီးကွၢ်လီၤအသးတဂၤတဘျါဒီး အဝဲတဲဒၣ် အဝဲသ့ၣ်န့ၣ်စူၢ်နာ်ဝဲဒၣ်တၢ်ဝံတၢ်နါနီၤ, တစူၢ်တနာ်ဝဲဒၣ်ကစၢ်ယွၤလၢအမ့ၢ်အတီဘၣ်အဃိသတးန့ၣ်နီၤ သးမ့ၢ်ဒွဲၣ်ကပီၤထီၣ်ဝဲန့ၣ်န့ၣ်နီၤ အဝဲစ့ၢ်ကီးနီၤ ကကလၢၤထီၣ် ဒီးအသးသမူ ကအိၣ်မူဘၣ်ဝဲလီၤ. အဃိသတးန့ၣ် သးတဒွဲၣ်ထီၣ်ဘၣ်နီၤ. ပကထံၣ်ဘၣ်ဝဲဒၣ် ပှၤဃုဂၤဝဲအံၤန့ၣ် တဲဒၣ် တဒွဲၣ်ထီၣ်ဝဲနီတဂၤဘၣ်, တမၤကလၢၤသးနီတဂၤဘၣ်နီၤ. တုၤမ့ၢ်တၢ်ဆၢကတီၢ်ဘၣ်လၢ ပှၤခိၣ်ပှၤနၢ်သ့ၣ်တဖၣ် ဟးလူၤဃုက့ၤ ဟးလူၤဃုက့ၤတၢ်ဆၢကတီၢ်န့ၣ်နီၤ ထံၣ်က့ၤဝဲဒၣ်လၢ လၢၢ်ကအိပူၤဝဲအံၤန့ၣ်နီၤ ပှၤဃုဂၤန့ၣ် အသးသမူန့ၣ် တအိၣ်လၢၤနီတဂၤဘၣ်နီၤ. ပကထံၣ်ဘၣ်ဝဲဒၣ်တၢ်အဒိဖိဝဲအံၤန့ၣ်နီၤ ပာ်ဖျါထီၣ်ဝဲဒၣ် ခီဖျိလၢတၢ်အဲၣ်တၢ်ဆီၣ်လီၤသးတအိၣ်ဘၣ်အဃိသတးန့ၣ်နီၤ အသးသမူသ့ၣ်တဖၣ်န့ၣ်နီၤ ဘၣ်ဟးဂူာ်ဟးဂီၤဝဲဒၣ် ဘၣ်တုၤလၢတၢ်ဟးဂူာ်ဟးဂီၤစ့ၢ်ကီးန့ၣ်လီၤ. အဃိသတးဒီး နၤယၤပှၤကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. လၢပသးအပူၤန့ၣ်နီၤ ပကပျဲတၢ်အဲၣ်တၢ်ဆီၣ်လီၤသးအိၣ်လၢပပူၤ လၢပတၢ်အိၣ်မူပူၤ န့ၣ်နီၤ မ့ၢ်ပတၢ်ဒုးသ့ၣ်နီၣ်လိာ်သကိးပသးစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ဝဲဒၣ်ဖဲ လံာ်မးသဲအဆၢဒိၣ် 2 အဆၢဖိ 1 ဒီးတုၤလၢ 18 ဖဲကနံၣ် ပကထံၣ်ဘၣ်ဝဲဒၣ် စီၤပၤဟ့းရိာ်အနီၢ်ကစၢ်ဒၣ်ဝဲ ခီဖျိလၢတၢ်အဲၣ်တၢ်ဆီၣ်လီၤသးတအိၣ်ဘၣ်အဃိသတးန့ၣ်နီၤ ကစၢ်ခရံာ်အတၢ်ဟဲအိၣ်ဖျဲၣ်ဝဲအံၤန့ၣ်နီၤ ကဲထီၣ်မးတၢ်သူၣ်ကိၢ်သးဂီၤလၢအဝဲအဂီၢ်တကးဒံးဘၣ်နီၤ ပမ့ၢ်ကွၢ်ဝဲဒၣ် ပှၤခံနံၣ်ဖိ, ဖိသၣ်ခံနံၣ်ဖိသ့ၣ်တဖၣ် အသးသမူဘၣ်ဟးထီၣ်ဝဲဒၣ်လၢအဝဲအဃိ ခီဖျိလၢတၢ်အဲၣ်တၢ်ဆီၣ်လီၤသးတအိၣ်အဃိသတးစ့ၢ်ကီးန့ၣ်လီၤ. ပကထံၣ်ဘၣ်ဝဲဒၣ် လၢအဝဲအဃိန့ၣ် တၢ်ဘၣ်ဟီၣ်တၢ်ဘၣ်ယၢၤသ့ၣ်တဖၣ် အိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးနၤယၤပှၤကိးဒံနီၢ်ဂၤဒဲး လၢခရံာ်အိၣ်ဖျဲၣ်တလါညါအံၤန့ၣ်နီၤ ပကမ့ၢ်သကိးပှၤသ့ၣ်တဖၣ်လၢ ကူထီၣ်သိးထီၣ်သကိး တၢ်အဲၣ်တၢ်ဆီၣ်လီၤသးအကူအသိးန့ၣ်နီၤ မ့ၢ်ပတၢ်ဒုးသ့ၣ်နီၣ်လိာ်သကိးပသးလၢ ဂီၤဒီးဆၢကတီၢ်တနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ဖိခံဘီတဘီလၢ ပကကူထီၣ်သိးထီၣ်သကိးန့ၣ်နီၤ မ့ၢ်ဝဲဒၣ် တၢ်ဝံသးစူၤ ဒီးတၢ်ပျၢ်ပှၤဂၤအတၢ်ကမၣ်နီၤ, တၢ်ဝံသးစူၤ ဒီးတၢ်ပျၢ်ပှၤဂၤအတၢ်ကမၣ်နီၤ. ဖဲန့ၣ် ပမ့ၢ်ကွၢ်လံာ်ကလီးစဲ အဆၢဒိၣ် 3 န့ၣ် တဲဘၣ်ပျၢ်ပှၤလၢလၢပှဲၤပှဲၤလီၤဘၣ်နီၤ, တၢ်ဝံသးစူၤ ဒီးတၢ်ပျၢ်ပှၤဂၤအတၢ်ကမၣ်. ပမ့ၢ်ကွၢ်ဝဲဒၣ် ကစၢ်ယွၤအတၢ်အဲၣ် မ့ၢ်တၢ်အဲၣ်လၢ လီၤလးဒိၣ်မး, မ့ၢ်တၢ်အဲၣ်လၢဒိၣ်ဝဲယိာ်ဝဲဒိၣ်မး. ဘၣ်မနုၤအဃိသတးလဲၣ်န့ၣ် ပဝဲန့ၣ်ပမ့ၢ်ဝဲဒၣ် ပှၤတၢ်ဒဲးဘးဖိလီၤနီၤ. ဘၣ်ဆၣ်သနာ်က့န့ၣ် ခီဖျိလၢအဝဲအတၢ်အဲၣ် အတၢ်ဝံသးစူၤ အတၢ်ပျၢ်ပတၢ်ကမၣ်အဃိသတးန့ၣ်နီၤ အဖိခွါအိၣ်ထဲတဂၤဟ့ၣ်လီၤပှၤလီၤနီၤ. အဃိသတးနၤယၤပှၤကိးဒံနီၢ်ဂၤဒဲးစ့ၢ်ကီး တဂၤဒီးတဂၤနီၤ ပကမ့ၢ်သကိးပှၤသ့ၣ်တဖၣ်လၢအိၣ်ဒီး တၢ်ဝံသးစူၤလိာ်သး ဒီးတၢ်ပျၢ်စ့ၢ်ကီး ပတၢ်ကမၣ်စ့ၢ်ကီးန့ၣ်တက့ၢ်. တၢ်ဒိဖိတခါန့ၣ်နီၤ ယအဲၣ်ဒိးတဲဖျါထီၣ်ဝဲဒၣ် တဲဒၣ် တဘျီန့ၣ်ဒီး တၢ်အိၣ်ဖှိၣ်သရၣ်တဂၤဒီးနီၤ တၢ်အိၣ်ဖှိၣ်သရၣ်တဂၤန့ၣ် အဝဲဖဲခရံာ်အိၣ်ဖျဲၣ်ဆၢကတီၢ်န့ၣ်နီၤ အဝဲတဲဝဲဒၣ် အတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်ဒီး တဲဒၣ် အန့ၣ်ဒီး မ့ၢ်တုၤလၢခရံာ်အိၣ်ဖျဲၣ်န့ၣ်နီၤ ယကပာ်လီၤန့ၢ်သု ကျီၢ်အီၣ်ဆၣ်အလီၢ်တခါဒီးနီၤ ဖဲန့ၣ်ဆၢကတီၢ်န့ၣ် သုဝဲသ့ၣ်တဖၣ်န့ၣ်နီၤ ဟဲဒီးပာ်လီၤဝဲဒၣ်ဖီအဝါသ့ၣ်တဖၣ်ဒီး ဟဲဃ့ပျၢ်ဝဲဒၣ်သုတၢ်ကမၣ်နီၤ ဖဲန့ၣ်တၢ်ကပာ်လီၤန့ၢ်သုနီၤ တုၤမ့ၢ်တၢ်ဆၢကတီၢ်ဘၣ်ဒီးနီၤ အဝဲန့ၣ်နီၤ တၢ်အိၣ်ဖှိၣ်သရၣ်န့ၣ် ပာ်လီၤဝဲဒၣ်လၢ ကျီၢ်အီၣ်ဆၣ်အလီၢ်န့ၣ်နီၤ ဟဲပာ်လီၤဝဲဒၣ် ကျီၢ်အီၣ်ဆၣ်လီၢ်တခါ ဒီးဖဲန့ၣ်နီၤ တၢ်အိၣ်ဖှိၣ်ဖိသ့ၣ်တဖၣ်ဟဲဒီး ပာ်ဖျါထီၣ်ဝဲဒၣ် ဖီတၢ်စှၤအဝါဟဲပာ်လီၤဝဲဒၣ်နီၤ ဘၣ်ဆၣ်သနာ်က့န့ၣ်နီၤ လၢ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်အကျါတဂၤန့ၣ်ဒီး ဖုသၣ်ဘၣ်ဝဲတဂၤဒီး ဖုသၣ်ဘၣ်တဂၤန့ၣ်နီၤ အဝဲဟဲဒီးဟဲစိာ်ဝဲဒၣ် န့ၣ်ဖီအဂီၤဖိတဖီၣ်ဘၣ်နီၤ ဟဲစိာ်ဝဲဒၣ်ဖီအဂီၤဖိတဖီၣ်ဒီးဟဲပာ်လီၤဝဲဒၣ် ဟဲဃ့ပျၢ်ဝဲဒၣ်အတၢ်ကမၣ် ဖုသၣ်ဘၣ်တဂၤန့ၣ်နီၤ ဘၣ်တၢ်ထံၣ်အီၤလၢအဝဲမ့ၢ်ဝဲဒၣ် ပှၤလၢအမၤကမၣ်တၢ်တဂၤနီၤ ပှၤလၢအအိၣ်ဒီးအတၢ်ဒဲးဘးတဂၤလီၤနီၤ ပကထံၣ်ဘၣ်ဝဲဒၣ် အဝဲဟဲဒီးပာ်လီၤဝဲဒၣ်ဖီအဂီၤဖိဒီးဃ့ပျၢ်ဝဲဒၣ်အတၢ်ကမၣ် ဒီးဃ့ပျၢ်ဝဲဒၣ်အတၢ်ကမၣ် ဒီးဟဲပာ်လီၤဝဲဒၣ် အဖီတၢ်စှၤအဂီၤစ့ၢ်ကီးန့ၣ်လီၤ. အဝဲဃ့ပျၢ်ဝဲဒၣ်အတၢ်ကမၣ်ဝံၤန့ၣ်ဒီးတဲဒၣ် ဖီအဂီၤဖိတဖီၣ်န့ၣ်ကဲထီၣ်ဝဲဒၣ်လၢဖီအဝါ, ဒီးဖီအဝါတဖီၣ်န့ၣ်ဒီးတဲဒၣ်ကဲထီၣ်ဝဲဒၣ်လၢဖီအဂီၤန့ၣ်လီၤ. ပမ့ၢ်ကွၢ်တၢ်ဝဲအံၤန့ၣ် ကစၢ်ယွၤအနီၢ်ကစၢ်ဒၣ်ဝဲ အဝဲအဲၣ်ပှၤ, ပတၢ်ကမၣ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အဝဲပျၢ်ပတၢ်ကမၣ်လီၤ. အဃိသတးဒီး နၤယၤပဝဲကိးဒံနီၢ်ဂၤဒဲး ပကမ့ၢ်သကိးပှၤသ့ၣ်တဖၣ်လၢ ပကပျဲ ခရံာ်အိၣ်ဖျဲၣ်လၢပသး ဒီးပကပျဲ ပကဝံသးစူၤလိာ်သကိးပသး ဒီးပကပျၢ်လိာ်သကိးပတၢ်ကမၣ်န့ၣ် မ့ၢ်ဝဲဒၣ်လၢ ဂီၤဒီးဆၢကတီၢ်ဒီးနၣ်ရံၣ်ခဲအံၤ ပတၢ်ဒုးသ့ၣ်နီၣ်လိာ်သကိးပသးလၢ ဂီၤဒီးဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. အဃိသတးဒီး တၢ်ကတိၤလၢခံန့ၣ် ဒ်မ့ၢ်ပတၢ်ဂ့ၢ်ဖိတဲဘၣ်ပှၤလၢအိးထီၣ်ပသးတြဲၤ ဒီးသးခုတူၢ်လိာ်ခရံာ်အိၣ်ဖျဲၣ် လၢ ဒီးပကကူထီၣ်သိးထီၣ်သကိး ဆ့ကၤဖိခံဘ့ၣ်လၢမ့ၢ်ဝဲဒၣ် တၢ်တဲတဘ့ၣ်လၢမ့ၢ်ဝဲဒၣ် တၢ်အဲၣ်တၢ်ဆီၣ်လီၤအသး, ဒီးခံဘ့ၣ်တဘ့ၣ်လၢမ့ၢ်ဝဲဒၣ် တၢ်ဝံသးစူၤဒီးတၢ်ပျၢ်ပှၤဂၤအတၢ်ကမၣ်စ့ၢ်ကီးန့ၣ်လီၤ. အဃိသတးဒီး ခရံာ်အိၣ်ဖျဲၣ်ဆၢကတီၢ်န့ၣ် ပမ့ၢ်အိၣ်ဒီးတၢ်သူၣ်တမုာ်သးတမုာ်သ့ၣ်တဖၣ်န့ၣ် မ်ပကသူၣ်ဖှံသးညီတက့ၢ်. ဘၣ်မနုၤဃိသတးလဲၣ်န့ၣ် ခရံာ်အိၣ်ဖျဲၣ်ဝဲအံၤန့ၣ် မ့ၢ်ဝဲဒၣ်တၢ်သးခုအဆၢကတီၢ်စ့ၢ်ကီးန့ၣ်လီၤ. ဒီးခရံာ်အိၣ်ဖျဲၣ်ဆၢကတီၢ်န့ၣ် ပမ့ၢ်အိၣ်ဒီးဒုၣ်ဒါ ဒီးပမ့ၢ်တဘၣ်လိာ်ဖိးဒ့လိာ်သကိးပသးဒီး ပှၤဂၤသ့ၣ်တဖၣ်န့ၣ် မ်ပကအိၣ်ဃူအိၣ်ဖိးလိာ်သကိးပသး ဒီးပကမၤလိာ်ဘၣ်လိာ်ဖိးဒ့လိာ်ပသးဒီးအဝဲသ့ၣ်တဖၣ်တက့ၢ်. ခရံာ်အိၣ်ဖျဲၣ်မ့ၢ်ဝဲဒၣ်တၢ်ဃူတၢ်ဖိးအဆၢကတီၢ်န့ၣ်လီၤ. ဒီးလၢခံကတၢၢ်တခါန့ၣ် ခရံာ်အိၣ်ဖျဲၣ်ဆၢကတီၢ် ပမ့ၢ်အိၣ်ဒီးတၢ်ပာ်သူၣ်ပာ်သးမ့ၢ်ဂ့ၤ, တၢ်ပာ်ကဖၢလၢသးမ့ၢ်ဂ့ၤ, တၢ်ပာ်ထီၣ်ထီသးသ့ၣ်တဖၣ်မ့ၢ်ဂ့ၤန့ၣ် မ်ပကခူၣ်လီၤဘျၢလီၤတက့ၢ်. ခရံာ်အိၣ်ဖျဲၣ်မ့ၢ်ဝဲဒၣ်တၢ်ဆီၣ်လီၤသးစ့ၢ်ကီးန့ၣ်လီၤ. အဃိသတးဒီး ယအဲၣ်ဒိးတဲဝဲဒၣ်လၢခံကတၢၢ်တခါန့ၣ် William Parks အဝဲစံးဝဲဒၣ် ခရံာ်အိၣ်ဖျဲၣ်န့ၣ် တမ့ၢ်ထဲမုၢ်တနံၤဧိၤဘၣ်, တမ့ၢ်ထဲတဆၢကတီၢ် ထဲတဆၢကတီၢ်ဧိၤဘၣ်, ပမၤကလၤကပီၤအီၤဖဲခရံာ်အိၣ်ဖျဲၣ်ဝံၤဒီး ပကသးပ့ၤနီၣ်အီၤချ့ချ့ တမ့ၢ်ဒ်န့ၣ်ဘၣ်. မ့မ့ၢ်တခီ ပကမ့ၢ်ဝဲဒၣ် ပကပာ်သူၣ်ပာ်သးဝဲဒၣ် အဝဲမ့ၢ်ဝဲဒၣ်တၢ်ပာ်သူၣ်ပာ်သးတမံၤ လၢကဘၣ်စဲထီတ့ၢ်လၢပသးထီဘိ လၢပတၢ်အိၣ်မူကိးကတီၢ်ဒဲးအပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်တၢ်ဆၢကတီၢ်တၢ်မၤအသး ပဝဲသ့ၣ်တဖၣ်ဘၣ်နီၤ ဒီးတနၤညါန့ၣ် ယၤန့ၣ်ဘၣ်နီၤ ယဘ့ၣ်ကိၢ်သ့ၣ်ဒီတနၤညါ ယမ့ၢ်တန့ၢ်ဘၣ်ဒီး အန့ၣ် ကဘီယူၤလဲၤလဲၤဘၣ်နီၤ ဒီးယအိၣ်ဒီးတၢ်ဆိကမိၣ်ဆိကမး ယတဲယကဘၣ်ဆဲးက့ၤ phone လၢပပၢ်သရၣ်ဒိၣ်အိၣ်ဧါနီၤ ယဘ့ၣ်ကိၢ်ဒီတနၤညါညါ ဒီးတဂီၤညါအံၤန့ၣ် မၤသးခီဖျိလၢမ့ၢ်ပအီကသံၣ်အဃိသတးဒီး အန့ၣ်ကသံၣ်ကးဒီးအဃိသတး ယသဝံဘၣ်နီၤ ဖဲန့ၣ် ယဟဲဂီၤတဂီၤညါအံၤဒီး ပပၢ်သရၣ်ဒိၣ်တဲဒၣ် နဆ့ကၤကလၢတအိၣ်ဧါနီၤ အန့ၣ် ယဆ့ကၤကလၢအိၣ် ဘၣ်ဆၣ်သနာ်က့န့ၣ်နီၤ ပကတဲလဲၣ် ခီဖျိလၢ ယကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါအဃိသတးဒီးနီၤ အဝဲယဟဲဆၢထၢၣ်ဘၣ်လၢကစၢ်ယွၤ ပကတဲလဲၣ် ယွၤပှၤဂီၢ်မုၢ်အမဲာ်ညါ အဝဲမ့ၢ်ဝဲဒၣ်လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါလီၤ. စံးဘျုးဘၣ်ယွၤကစၢ်ယွၤလၢဟ့ၣ်ခွဲးဟ့ၣ်ယာ်ယၤ တကးဒံးဘၣ်စံးဘျုးဘၣ်ပပၢ်သရၣ်ဒိၣ်နီၤ ပမ့မ့ၢ်ယမ့ၢ်ကွၢ်လၢယနီၢ်ကစၢ်ဒၣ်ဝဲန့ၣ် တၢ်ခွဲးတၢ်ယာ်ဝဲအံၤဒ်ဒီး ယတကြၢးဒိးန့ၢ်ဘၣ်နီၤ ဘၣ်ဆၣ်သနာ်က့န့ၣ် အဝဲအံၤဒ်မ့ၢ်ဝဲဒၣ် ကစၢ်ယွၤအတၢ်ဟ့ၣ်ခွဲးဟ့ၣ်ယာ်ယၤစ့ၢ်ကီးန့ၣ်လီၤ. ဒ်န့ၣ်အသိး အဲၣ်ဒိးဃ့ဝံသးစူၤဘၣ် မိၢ်ပၢ်သရၣ်သမါဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဖဲယကတိၤတၢ်အဆၢကတီၢ်သ့ၣ်တဖၣ်န့ၣ် ယသကိးသရၣ်မုၣ်အဖီဝဲ အမြဲတဲယၤ ပေါ့နော်, ထီဘိန့ၣ် နတၢ်ကတိၤန့ၣ် အဝဲ ယကလုၢ်န့ၣ်ဒိၣ် တဲဒၣ်ယကလုၢ်န့ၣ် မ့ၢ်ယမၤကဖီတစဲးဘၣ်ဆၣ်သနာ်က့န့ၣ် ယဲယကလုၢ်န့ၣ် ယတဲဒၣ်သ့ဒ် ပေါ့နော်, ဒ်လဲၣ်ဂ့ၤဒ်လဲၣ်ဂ့ၤ ကလုာ်ဒိၣ်ဂ့ၤ ကလုာ်ချ့ဂ့ၤ ပေါ့နော်, အဲၣ်ဒိးဃ့ဝံသးစူၤဘၣ်သု နာ်သပှၢ်ကတၢၢ်လၢသုကနၢ်ပၢၢ်ယၤစ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးတက့ၢ်. လၢခံကတၢၢ်အဲၣ်ဒိးဆၢဂ့ၤဆၢဝါဘၣ်သုနီၤ, မ်ခရံာ်အိၣ်ဖျဲၣ်နီၤ, ကဟဲစိာ်န့ၢ်ပဝဲကိးဒံနီၢ်ဂၤဒဲးလၢ တၢ်သးခုတၢ်သးမုာ်တၢ်အိၣ်ဆူၣ်အိၣ်ချ့န့ၣ်နီၤ, မ့ၢ်ပတၢ်ဆၢဂ့ၤဆၢဝါလိာ်ပသးစ့ၢ်ကီးန့ၣ်လီၤ. တၢ်ဘျုး.